ဂီၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါယဟံးန့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဝဲဒၣ်လၢလါထီၣ် 4 သီတခါနီၤ, လၢ Manager Online အပူၤ, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤနီၤ, มาเลเซียผิดหวังพม่า ไม่ทำงานร่วมมือกับทูตพิเศษอาเซียน တဲဝဲဒၣ်လၢ Malaysia န့ၣ် အတၢ်မုၢ်လၢ်သ့ၣ်တဖၣ်တလၢထီၣ်ပှဲၤထီၣ်ဘၣ်, ယိၤတဲဝဲဒၣ် ผิดหวัง နီၤ, ခီဖျိလၢပယီၤန့ၣ် တမၤသကိးတၢ်ဒီး อาเซียน အ special မ်သီဘၣ်န့ၣ်လီၤ. ကွဲးလီၤဝဲဒၣ်ဖဲလါထီၣ် 4 သီ 2021 နီၤ, တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ် ယအဲၣ်ဒိးဒုးသ့ၣ်ညါတမူတကိးဃဲဃဲလံနီၤ, ဘၣ်ဆၣ်နာ်က့ဒီးန့ၣ်ဒီး ယတဲဆိလၢတၢ်ကစီၣ်လၢအဂုၤအဂၤသ့ၣ်တဖၣ်နီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢ Malaysia အပဒိၣ်နီၤ, ဖးဒိၣ်တဂၤ ဘၣ်ထွဲဘၣ်ဃးလိာ်သးဒီးထံချၢကီၢ်ချၢန့ၣ်နီၤ, အဝဲဒၣ်ပာ်ဖျါထီၣ်ဝဲဒၣ် အတၢ်ထံၣ်လၢတဲဝဲဒၣ် ယိၤတဲဝဲဒၣ်လၢ ผิดหวังต่อความล้มเหลวของพม่า ที่จะร่วมมือกับทูตของอาเซียน တဲဝဲဒၣ်လၢအဝဲ တၢ်လၢ ผิดหวัง န့ၣ် အခီပညီဒ်တၢ်မုၢ်လၢ်တိာ်ပာ်အသိးန့ၣ်နီၤ, တကဲထီၣ်ပာ်ထီၣ်ဘၣ်, ယိၤတဲဝဲဒၣ် ผิดหวัง တၢ်မုၢ်လၢ်တလၢပှဲၤဘၣ်နီၤ, တဲဝဲဒၣ်လၢ Malaysia အပဒိၣ်တဂၤအံၤန့ၣ် တဲဝဲဒၣ်လၢအဝဲ အတၢ်မုၢ်လၢ်တလၢပှဲၤဘၣ်နီၤ, ဘၣ်ထွဲဘၣ်ဃးလိာ်သးဒီးပယီၤအံၤန့ၣ် အဝဲတမၤသကိးတၢ်ဒီး อาเซียน အမ်သီနီၤ, လၢဘၣ်တၢ်ဃုထၢအီၤ special တဂၤနီၤ, လၢအဝဲဒၣ်ကကတိၤသကိးဝဲဒၣ်တၢ်ဂ့ၢ်ကီ လၢအကဲထီၣ်ဝဲဒၣ်သးလၢကီၢ်ပယီၤပူၤတဘျီညါအံၤန့ၣ်လီၤ. နီၤ, ဒီးစံးကဒီးဝဲဒၣ်လၢဘၣ်တဘၣ် อาเซียน အတၢ်အိၣ်ဖှိၣ်လၢအကတုၤနီၤ ဆူညါတဘျီအံၤန့ၣ် တၢ်မ့ၢ်မၤသးဒ်အံၤန့ၣ် ဘၣ်တဘၣ်တဲဝဲဒၣ် ပှၤတကွဲ မင်းအောင်လှိုင် လဲၤအိၣ်ဖှိၣ်လၢ อาเซียน ထံကီၢ်နီၤ အတၢ်အိၣ်ဖှိၣ်လၢၤဘၣ်နီၤ. တၢ်ခါခါအံၤ တၢ် မင်းအောင်လှိုင် ကဲကီၢ်ခိၣ်ဒီးနီၤ, တၢ်ဝဲပာ်ထီၣ်အသးလၢကဲကီၢ်ခိၣ်ဒီးနီၤ, အဃိသတးန့ၣ် တဲဝဲဒၣ် မင်းအောင်လှိုင် အနၢ်မ့ၢ်က့ၣ်ဒ်အံၤန့ၣ် ပှၤတဒုးလဲၤနုာ်အီၤလၢတၢ်အိၣ်ဖှိၣ်ပူၤဘၣ်. အဃိသတးဒီးန့ၣ် အဝဲအံၤမ့ၢ်တၢ်ဂ့ၢ်ကီတခါလီၤ. တၢ်လၢပယီၤန့ၣ် တၢ်လၢ မင်းအောင်လှိုင် န့ၣ် ပကတဲတ့ၢ်မးလၢ အဝဲ အသူၣ်တလိၤသးတဘျၢဒီးအပှၤထံဖိကီၢ်ဖိလၢအကီၢ်ပူၤဘၣ် ဒီးကလုာ်ဒူၣ်သ့ၣ်တဖၣ်ဘၣ်န့ၣ် ပနၢ်ပၢၢ်သ့နီၤ. ဘၣ်မနုၤအဃိသတးလဲၣ် တၢ်ဝဲအိၣ်လၢအတၢ်ပၢတၢ်ပြးအတၢ် control ဖီလာ် ကွၢ်ဖဲကမၤ မၤဝဲဒၣ်သ့လီၤ. အဃိသတးန့ၣ် ကလုာ်ဒူၣ်သ့ၣ်တဖၣ်တူၢ်တကဲဘၣ် ဘၣ်ဖီၣ်ထီၣ်တၢ်စုကဝဲၤ ဘၣ်ထီဒါလီၤ. ဘၣ်ဆၣ်နာ်က့လၢ อาเซียน အပတီၢ်ဒၣ်လဲာ်သနာ်က့န့ၣ် နပယီၤနာ်က့န့ၣ် အနာ်က့က့လီၤ. နီၤ ပကတဲတ့ၢ်မးလၢနီၢ်ကီၢ် อาเซียน ထံကီၢ်န့ၣ် အအိၣ်ဒီးအသနူ လၢတၢ်ကီတၢ်ခဲမ့ၢ်ကဲထီၣ်န့ၣ် နီၤ တၢ်ကီတၢ်ခဲမ့ၢ်ကဲထီၣ်န့ၣ် အဝဲဒၣ် ပှၤတဘၣ်ဂီၤစုဂီၤခီၣ်လိာ်သးဘၣ်. အခီပညီတၢ်မ့ၢ်ကဲထီၣ်လၢကီၢ်ပယီၤပူၤန့ၣ် อาเซียน ထံကီၢ်ဂၤသ့ၣ်တဖၣ်န့ၣ် ဘၣ်ဆ့ၣ်တအၢနၤလီၤ. နီၤ မၤသးဒ်သိးဒီးမဲာ်ဘျီၣ်နၢ်တအၢ နၢ်ဟူနၢ်ပှ့ၤထံၣ်သ့တၢ်နီတမံၤဘၣ်. နီၤ အဃိသတးဒီးန့ၣ် ပမ့ၢ်တဲလိၤလိၤန့ၣ် อาเซียน ထံကီၢ်န့ၣ် တၢ်ထီၣ်ခး နီၤ ထီၣ်ခးဝဲဒၣ်ကီၢ်ပယီၤန့ၣ် ကျဲလၢအဘိဘိလီၤ. ဘၣ်ဆၣ်နာ်က့ဒီး ပယီၤအံၤန့ၣ် မၤသးတလီၤအဲၣ်တလီၤကွံဘၣ်. နီၤ မၤသးတလီၤအဲၣ်တလီၤကွံဘၣ် အဃိသတးန့ၣ် Malaysia နီၢ်ကီၢ်လၢ အပာ်ဖျါထီၣ်အတၢ်ထံၣ်လိၤလိၤန့ၣ် လၢတထံၣ်ဃုာ်ဒီးပယီၤ လၢအတၢ်ဟံးဆူၣ်တၢ်စိတၢ်ကမီၤတဘျီညါဘၣ်အံၤန့ၣ် ဒ်အမ့ၢ်ဝဲဒၣ် Malaysia, Philippines, နီၤ Indonesia, နီၤ ဝံၤဘျီန့ၣ်ဒီး မတၤဒုလီၤ ဘၣ်ယၤအိၣ်တဘ့ၣ်ဘၣ်ယၤဒံး နီၤ ကီၢ်သၢဘ့ၣ်လွံၢ်ဘ့ၣ်န့ၣ် အသုဝဲသ့ၣ်တဖၣ်န့ၣ် အဒီး Singapore တဘ့ၣ် နီၤ အတၢ်ထံၣ်တလီၤပလိာ်ဘၣ် အခီပညီတထံၣ်ဃုာ်ဒီးပယီၤ မၤထီၣ်အသကဲးပဝးတခါအံၤဘၣ်. နီၤ အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ် อาเซียน အကီၢ်စၢဖှိၣ်န့ၣ် နီၤ ဘၣ်အိၣ်ဝဲဒၣ်လၢတၢ်ဆီၣ်သနံးအဖီလာ် ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤအဂ့ၢ်အကျိၤ နီၤ လၢပယီၤသုးမီၤစိရိၤ မင်းအောင်လှိုင် အခိၣ်ဆၢၣ်တဂၤန့ၣ် ဟံးဆူၣ်တၢ်စိတၢ်ကမီၤဝံၤဘျီန့ၣ်ဒီး မၤသံမၤဝီဝဲဒၣ်ပှၤလၢလဲၤပာ်ဖျါထီၣ်သးသ့ၣ်တဖၣ်န့ၣ် အါန့ၢ်ဒံးအဂၤ 1100 လံ. အဃိသတးဒီးတၢ်ဂ့ၢ်တခါအံၤန့ၣ် တဲဝဲဒၣ်ကဲတၢ်ဆီၣ်သနံးလၢ อาเซียน ထံကီၢ်အဂီၢ်ဖးဒိၣ်ညါ, ပယီၤန့ၣ်ကစၢ်တကျၢၤလိာ်သးဘၣ်, ဘၣ်ဆၣ်နာ်က့ လၢကီၢ်အဂုၤအဂၤ ကီၢ်မုၢ်နုာ်မ့ၢ်ဂ့ၤ, ကီၢ်မုၢ်ထီၣ်မ့ၢ်ဂ့ၤ, နီၤ ကီၢ်အနၢၣ်ထံးလၢန့ၣ်တကပၤမ့ၢ်ဂ့ၤ, လၢကလံၤကၠီၣ်ကလံၤထံးတကပၤမ့ၢ်ဂ့ၤ, ကွၢ်ဃီၤဝဲဒၣ် อาเซียน အထံအကီၢ်ဘၣ်ထွဲဘၣ်ဃးလိာ်သးဒီးတၢ်ကီတၢ်ခဲလၢအကဲထီၣ်တခါအံၤန့ၣ် ဆံးယံာ်လဲၣ် ဘှါရှဲဝဲဒၣ်ကန့ၢ်ကဝံၤကတဲာ်ကန့ၢ် တုၤလၢခဲအံၤန့ၣ် တဲဝဲဒၣ်တဝံၤတတဲာ်နီတဘျီလၢၤဘၣ်. နီၤ အဃိသတးဒီးန့ၣ် တဲဝဲဒၣ်လၢ အာစံယံန့ၣ် ဘၣ်အိၣ်လၢတၢ်ဆီၣ်သနံး လၢကီၢ်ဂုၤထံဂုၤကီၢ်ဂၤသ့ၣ်တဖၣ်အတၢ်ကွၢ်အဖီလာ်န့ၣ်လီၤ. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ကဲထီၣ်သးဝံၤဘျီန့ၣ်ဒီး ပကတဲတ့ၢ်မးလၢ အာစံယံကီၢ်အဘ့ၣ် 10 န့ၣ် ဒ်သိးဒီး တၢ်ကီတၢ်ခဲလၢကီၢ်ပယီၤပူၤကဲထီၣ်သးကဘၣ်တၢ်ဘှါရှဲလဲကွံာ်အီၤန့ၣ် ဃုထၢထီၣ်ဝဲဒၣ် အ special တဂၤ ကဲဝဲဒၣ်ပှၤ Brunei လၢကလဲၤအိၣ်သကိးဝဲဒၣ်ကီၢ်ပယီၤ ဒ်သိးဒီးကဟးဃုက့ၤဝဲဒၣ်ကျဲဟးထီၣ် လၢဘျ့ဘျ့ဆှီဆှီလၢကီၢ်ပယီၤပူၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢ แต่ความไม่เต็มใจที่จะอนุญาตให้ทูตของอาเซียนเข้าถึงอองซานซูจี สร้างความผิดหวังให้มาเลเซีย ในระหว่างการสนทนาทางวิดีโอกับรัฐมนตรีต่างประเทศอาเซียนในวันนี้ တဲဝဲဒၣ်လၢ ဘၣ်ဆၣ်သနာ်က့ ပယီၤကီၢ် ကီၢ်ပယီၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခီပညီန့ၣ် လၢကဒုးထံၣ်လိာ်သး ဒီး ASEAN Special အမီၤသီတဂၤအံၤန့ၣ် ဒီး အောင်ဆန်းစုကြည် န့ၣ် တဘၣ်သးဒုးထံၣ်ဝဲဒၣ်ဘၣ်, တဘၣ်သးဒုးထံၣ်ဝဲဒၣ်ဘၣ်အဃိသတးန့ၣ် ခီဖျိလၢတဘၣ်သးဒုးထံၣ်လိာ်သးဝဲဒၣ်ဘၣ်န့ၣ် မလ့ၡါန့ၣ် တဲဝဲဒၣ်လၢ ကတိၤသကိးတၢ်လၢတၢ်အိၣ်ဖှိၣ်လၢ video conference န့ၣ် မလ့ၡါပာ်ဖျါထီၣ်အတၢ်ထံၣ်လိၤလိၤလီၤ လၢယိၤတဲဝဲဒၣ် ผิดหวัง တဲဝဲ ခီပညီန့ၣ် တဘၣ်သူၣ်တဘၣ်သးဝဲဒၣ်ဘၣ်, ဘၣ်ထွဲဘၣ်ဃးလိာ်သးဒီးပယီၤ မၤထီၣ်အသကဲးပဝးတခါအံၤ ဒီးစံးကဒီးဝဲဒၣ်လၢယိၤကျိာ်တဲဝဲ เรารู้สึกผิดหวังที่ทางการพม่าไม่ร่วมมือกับทูตพิเศษของอาเซียนว่าด้วยกิจการพม่า တဲဝဲဒၣ်လၢပဝဲဒၣ်သ့ၣ်တဖၣ်န့ၣ် ပတၢ်မုၢ်လၢ်န့ၣ် ဒ်သိးဒီးပယီၤသ့ၣ်တဖၣ်န့ၣ် ကမၤသကိးတၢ်ဒီး ASEAN အ special မီၤသီ ဘၣ်ဆၣ်သနာ်က့ ပယီၤန့ၣ် အသူၣ်တတီသးတလိၤဒီးပှၤဘၣ်. အဃိသတးန့ၣ် တဲဝဲဒၣ်ခီဖျိလၢကီၢ်ပယီၤအတၢ်ဂ့ၢ်ကီအံၤန့ၣ် တဲဝဲဒၣ်လၢ ကကီထီၣ်ဒံးခါဆူညါရုၢ်ရုၢ်ဒံး, ခီဖျိလၢပယီၤန့ၣ် အကစၢ်မၤလီၤအသးလီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် မ့ၢ်တဘၣ်တၢ်ဘှါရှဲကွံာ်လၢအဆိအချ့ဘၣ်န့ၣ် တဲဝဲဒၣ်လၢတၢ်အိၣ်ဖှိၣ် ASEAN အတၢ်အိၣ်ဖှိၣ် ဖဲအကတုၤအံၤန့ၣ် ဘၣ်တဘၣ်န့ၣ် တဲဝဲဒၣ် တဘၣ်တၢ်ကွဲမုာ် မင်းအောင်လှိုင် လၢတၢ်အိၣ်ဖှိၣ်ပူၤလၢၤဘၣ်. အဝဲန့ၣ်မ့ၢ်ဝဲဒၣ် Saifuddin Abdullah ကဲဝဲဒၣ် မလ့ၡါ အပဒိၣ်ဖးဒိၣ်ဘၣ်ထွဲဘၣ်ဃးလိာ်သးဒီးထံချၢကီၢ်ချၢအပဒိၣ်န့ၣ်လီၤ. အတၢ်ကတိၤ တဲဝဲရှဲရှဲဖိလီၤ. နမ့ၢ်မၤနသးဒ်အံၤ ပပျၢ်လီၤပခၢၣ်စး ASEAN အမီၤသီ special တဂၤ လၢကလဲၤစံးကတိၤသကိးတၢ်ဒီးကိးကပၤဒဲးလၢကီၢ်ပယီၤပူၤ, စံးကတိၤတၢ်ဒီး မင်းအောင်လှိုင်, စံးကတိၤတၢ်ဒီး အောင်ဆန်းစုကြည်, ဒီးစံးကတိၤဃုာ်စ့ၢ်ကီးတၢ်ဒီးကလုာ်ဒူၣ်လၢဖီၣ်စုကဝဲၤသ့ၣ်တဖၣ်. အခီပညီန့ၣ် ဒ်သိးဒီးတၢ်ဂ့ၢ်ကီၢ်သ့ၣ်တဖၣ်န့ၣ် ကဘၣ်တၢ်မၤလီၤကဆှၣ်ကွံာ်အဂီၢ်, အဝဲန့ၣ် မလ့ၡါတဲဝဲဒၣ် ဘၣ်ဆၣ်နာ်က့န့ၣ် ပယီၤန့ၣ် တဒုးထံၣ်လိာ်သးဒီး အောင်ဆန်းစုကြည် ဒီးထံၣ်တန့ၢ်, ကလုာ်ဒူၣ်သ့ၣ်တဖၣ်ဒီးထံၣ်တန့ၢ် တဲဝဲဒၣ်, ဒီးနကလဲၤမၤမတၤဒုသ့လဲၣ် အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲဒၣ်လိၤလိၤလီၤ. မ့ၢ်တၢ်အိၣ်ဖှိၣ်ခဲကိာ်တဘျီ ASEAN တၢ်အိၣ်ဖှိၣ်န့ၣ် ဘၣ်တဘၣ် တဲဝဲဒၣ်, ပတကွဲနၤဘၣ်. အဝဲန့ၣ်ယါဝဲဒၣ်လိၤလိၤလီၤ. ဒီးတၢ်အိၣ်ဖှိၣ်ဝဲန့ၣ် တဲဝဲဒၣ် ကဘၣ်တၢ်ဒုးအိၣ်ထီၣ်ဝဲဒၣ်ဖဲလါတဘ့ၣ်အံၤလၢာ်လီၤ, October လၢာ်အံၤန့ၣ်လီၤ. ကဲ လဲၤကဒါက့ၤလၢ မလ့ၡါ တဲဝဲဒၣ် အဝံသးစူၤလၢ Singapore Vivian Balakrishnan အဝဲကဲဝဲဒၣ် Singapore အပဒိၣ်ဘၣ်ထွဲဘၣ်ဃးလိာ်သးဒီး အဝဲဒၣ် ကီၢ်ချၢ post လီၤဝဲဒၣ်လၢ Twitter ပူၤန့ၣ် လၢယိၤကျိာ်တဲဝဲဒၣ် เจ้าหน้าที่ได้เรียกร้องให้พม่าทำงานร่วมกับทูตระหว่างการหารือ တဲဝဲဒၣ်လၢပှၤဘၣ်မူဘၣ်ဒါန့ၣ် ဃ့ဝဲဒၣ်လၢပယီၤန့ၣ် ကမၤသကိးတၢ်ဒီး ASEAN အ special မီၤသီတဂၤအံၤ, Singapore န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ကွဲးကဒီးဝဲဒၣ်ဆူမဲာ်ညါ Erywan Yusof အဝဲကဲဝဲဒၣ် special မီၤသီ ပှၤ Brunei တဂၤအံၤ ဘၣ်တၢ်ဃုထၢထီၣ်အီၤ လၢအဝဲဒၣ်ကလဲၤကတိၤသကိးတၢ်ဒီး ကီၢ်ပယီၤ ကလဲၤကတိၤသကိးတၢ်ဒီး အောင်ဆန်းစုကြည် ဘၣ်တၢ်ဃုထၢထီၣ်အီၤန့ၣ် လၢလါ August လံတဲဝဲဒၣ် လၢအဝဲဒၣ်ဖဲဘၣ်တၢ်ဃုထၢထီၣ်ဝံၤဘျီန့ၣ် အဝဲဒၣ်ဆဲးကျိးဆဲးကျၢလိာ်သးဒီး မင်းအောင်လှိုင် ဆဲးကျိးဆဲးကျၢလိာ်သးဒီးကီၢ်ပယီၤပှၤဘၣ်မူဘၣ်ဒါသ့ၣ်တဖၣ် အအံၤန့ၣ် တဲဝဲဒၣ် August, September အအံၤနုာ်လီၤလၢ October လံ တၢ်ဆၢကတီၢ်နုာ်လီၤလၢ 3 လါလံန့ၣ် တဲဝဲဒၣ် နပယီၤန့ၣ် ဆဲးတအၢဒံးဒၣ်တၢ်အနၢ်လီၤ တဲဝဲဒၣ် ကတဲပၠးနၤလၢ okay ဟဲခီ ဟဲခီန့ၣ် တၢ်စံးဆၢန့ၣ် တန့ၢ်လီၤတံၢ်လီၤဆဲးနီတဘျီဒံးဘၣ်. အဃိသတးန့ၣ် တဲဝဲဒၣ်တၢ်တခါအံၤမ့ၢ်တၢ်လၢ ပကတဲကလဲၣ်ဟီလဲၣ် ဒုးဆူၣ်ဝဲဒၣ် အာဆီယံထံကီၢ် အကီၢ်စၢဖှိၣ်သ့ၣ်တဖၣ်အံၤန့ၣ် အခိၣ်နူာ်ရးမးန့ၣ်လီၤ. ယိၤတဲဝဲဒၣ်လၢ แต่พม่ายังไม่ได้ให้รายละเอียดเกี่ยวกับแผนการเยือนของเขา ပယီၤန့ၣ် တဒုးသ့ၣ်ညါအီၤလီၤတံၢ်လီၤဆဲးဒံးဘၣ် လၢနဟဲတဘျီညါအံၤန့ၣ် ပကလဲၤဂုာ်နၤလၢတၢ်လီၢ်ဖဲန့ၣ်ဖဲန့ၣ် ဒ်သိးဒီးနဃ့ထီၣ်အသိးန့ၣ် န့ၢ်ဧါတန့ၢ်ဧါန့ၣ် ပယီၤတစံးဆၢတၢ်နီတမံၤဒံးဘၣ်န့ၣ်လီၤ. ကဲ ကွဲးကဒီးဝဲဒၣ်ဆူမဲာ်ညါ ဖဲမုၢ် 4 နံၤ ဖဲမဟါတနွံအပူၤကွံာ်န့ၣ် ပယီၤအပှၤကတိၤတၢ်ပၢ စီၤမင်းထွန်း ကၠီၤမင်းထွန်း ဇော်မင်းထွန်း န့ၣ်သုန့ၣ် တၢ်တဂၤန့ၣ် တၢ်ပှၤတဂၤန့ၣ် မ့ၢ်ဟဲထီၣ်တဲတၢ်န့ၣ် အါတက့ၢ်လၢ ကုချၢဒီယုၢ်ဒီကပၤလီၤ. ကတိၤတၢ်တကျိးဘျုးဘၣ်ပှၤတဂၤန့ၣ် အဝဲဒၣ်စံးဝဲဒၣ်ဒ်အံၤ ဇော်မင်းထွန်း န့ၣ် တဲဝဲဒၣ်လၢယိၤကျိာ်ဒ်အံၤ เป็นเรื่องยากสำหรับทูตที่จะจัดการหารือกับคนที่อยู่ระหว่างการพิจารณาคดี และรัฐบาลเปิดกว้างสำหรับการประชุมหารือกับหน่วยงานราชการ ဇော်မင်းထွန်း တဲဝဲဒၣ်ဒ်အံၤ တဲဝဲဒၣ်လၢမ့ၢ်တၢ်ဂ့ၢ်လၢကကီဒိၣ်မးလီၤ တဲဝဲဒၣ် လၢပကဒုးထံၣ်လိာ်သး ဒီးအခီပညီန့ၣ် အဲၣ်ဒိးတဲဝဲဒၣ်လၢ အာဆီယံအ special မီၤသီအံၤန့ၣ် မ့ၢ်တၢ်ကီဒိၣ်မးလီၤ လၢကဟဲထံၣ်လိာ်သးဒီးပှၤတဂၤ လၢဘၣ်တၢ်လိာ်ဘၢလိာ်ကွီၢ်အီၤလၢဆၢကတီၢ်နၣ်ရံၣ်ခါအံၤန့ၣ်လီၤ. ပှၤလၢဘၣ်တၢ်လိာ်ဘၢလိာ်ကွီၢ်လၢဆၢကတီၢ်နၣ်ရံၣ်ခါအံၤဒီး လၢ ဇော်မင်းထွန်း စံးဝဲဒၣ်န့ၣ် မ့ၢ်ဝဲဒၣ် ဒေါ်အောင်ဆန်းစုကြည် န့ၣ်လီၤ. တဲဝဲဒၣ်မ့ၢ်တၢ်ဂ့ၢ်လၢကီဒိၣ်မး လၢပကဒုးထံၣ်လိာ်သးဒီး အဝဲဒၣ် အာဆီယံအ special မီၤသီဒီး ဒေါ်အောင်ဆန်းစုကြည် အံၤ ဒီးစံးကဒီးဝဲဒၣ်လၢ ဘၣ်ဆၣ်သနာ်က့ ပဝဲဒၣ်ပပဒိၣ်သ့ၣ်တဖၣ်န့ၣ် ပအိးထီၣ်ပပဲတြီလဲလဲလီၤ, အိးထီၣ်ကတၢၢ်တၢၢ်လီၤ, လၢနကဟဲစံးကတိၤသကိးတၢ်ဒီးပှၤ ဒီးပပဒိၣ်ပပှၢ်သ့ၣ်တဖၣ်န့ၣ်လီၤ. အဲၣ်လီၤတၢ်ထဲအသးလီၤ. အတၢ်ဘၣ်ဘျုးသ့ၣ်တဖၣ်န့ၣ် ကဘၣ်ဟဲလၢညါ, ပှၤထံဖိကီၢ်ဖိန့ၣ် လီၤဆူလီၤပျံၤသံကွံာ်ဒၣ်ဝဲ တဘၣ်ကိၢ်ဘၣ်ဂီၤဘၣ်. အဃိသတးဒီးအဝဲန့ၣ်မ့ၢ်တၢ်လီၤပျံၤဒိၣ်မးလီၤ. ဒီးလၢအကတၢၢ်န့ၣ် ကွဲးဝဲဒၣ်လၢ အောင်ဆန်းစုကြည် န့ၣ် အသးအိၣ်ဝဲဒၣ် 76 နံၣ်လံ. ခဲခါအံၤဒီးဘၣ်တၢ်တီၣ်ထီၣ်န့ၢ်အီၤ အတၢ်ကမူး အတၢ်ကမၣ်သ့ၣ်တဖၣ်န့ၣ် တလါသၢမျိုး လွံၢ်မျိုး, တလါခံမျိုး တလါတမျိုး, အဃိသတးဒီး အတၢ်ကမၣ်ခဲခါအံၤန့ၣ် မ့ၢ်ဆွံလီၤဝဲဒၣ်လၢဃာ်ပူၤဒုးဘၣ်ဒီး ယဆိကမိၣ်သးကပှဲၤစဲးတဖျၢၣ်လံ အတၢ်ကမၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်မ့ၢ်ဘၣ်ဖုးတၢ်စံၣ်ညီၣ်ပီတ့နီၢ်ကီၢ်န့ၣ် နဖံဃဲၤဝဲဒုး ဘၣ်တဘၣ်လၢတစံၣ်ထီၣ်ဘၣ်လၢတၢ်ချၢလၢၤဘၣ် တစိၤအသးန့ၣ် ဒီးတၢ်ပှၤ 76 နံၣ်လံ ပှၤတဂၤနီၤ, ပှၤကညီတၢ်အိၣ်ဆူၣ်ချ့မ့ၢ်ဂ့ၤထဲလဲၣ်ထဲလဲၣ်နာ်က့ဒုး ယဆိကမိၣ်သးလၢ 100 တအိၣ်ဘၣ်ကါနီၤ, ထွဲလီၤသုတၢ်အံၤနီၤ. အဃိသတးဒီးန့ၣ် တဲဝဲဒၣ်လၢ เธออาจจะต้องโทษจำคุกหลายสิบปี หากถูกตัดสินว่ามีความผิดทุกข้อหา ခီပညီတဲဝဲဒၣ်အတၢ်ကမၣ်လၢ မင်းအောင်လှိုင် ဒုးဝံဒုးယိာ်သ့ၣ်တဖၣ်န့ၣ် မ့ၢ်ကဲထီၣ်ပာ်ထီၣ်ဘၣ်ဖုးတၢ်ကမၣ်ကိးထံၣ်ကိးမီဒဲးန့ၣ် နဖံဃဲၤဝဲအံၤကဘျးဝဲဒၣ်အနံၣ်တဘျုးဆံ တဲဝဲဒၣ်ဒ်န့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ် รัฐบาลทหารพม่าให้คำมั่นว่าจะจัดการเลือกตั้ง และยกเลิกภาวะฉุกเฉิน ในเดือนสิงหาปี 2566 64 65 66 တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် လၢအကတၢၢ်န့ၣ် ပယီၤသုးအၢၣ်လီၤဝဲဒၣ် လၢကဒုးအိၣ်ထီၣ်တၢ်ဃုထၢ ဒီးကမၤလီၤမၢ်ကွံာ်ဝဲဒၣ် ကပတုာ်ကွံာ်ဝဲဒၣ် curfew သ့ၣ်တဖၣ် လၢလါ August 2023 န့ၣ်လီၤ. ပကဘၣ်အိၣ်ခိးကနၣ် တၢ်တခါန့ၣ်, တဲဂ့ၤသုတၢ်ကစီၣ်တခါတဖးထီတစဲးဖိ ဝံသးစူၤလီၤ. အဝဲအံၤမ့ၢ်ဝဲဒၣ် ပယီၤ အတၢ်နာ်က့ၣ် တနာ်က့ၣ်ထဲကလုာ်ဒူၣ်ဒီးအပှၤထံဖိကီၢ်ဖိလၢအကီၢ်ပူၤဘၣ်, လၢအာစံယၣ်အပတီၢ်ဒၣ်လဲာ် ပယီၤနာ်က့ၣ်စ့ၢ်ကီးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.